ပှၤလၢကဟ့ၣ်တၢ်ကစီၣ်န့ၣ်မ့ၢ်ဝဲဒၣ် သရၣ်ဒိၣ်စီၤရွှ့ၣ်ယံၤန့ၣ်လီၤ. ဟါလၢအဂ့ၤလီၤ. ပစံးဘျုးဘၣ် ကရၢခိၣ်, စံးဘျုးဘၣ်ကစၢ်ယွၤ, စံးဘျုးဘၣ်တၢ်အိၣ်ဖှိၣ်လၢ ဟ့ၣ်ယၤတၢ်ခွဲးတၢ်ယာ်လၢတဟါညါအံၤ ပကဟ့ၣ်ဂံၢ်ဟ့ၣ်ဘါလီၤပသးလၢ တၢ်အိၣ်သးအဖီခိၣ်လၢယွၤအကလုၢ်ကထါန့ၣ်လီၤ. တနံၤညါအံၤပဖးဝဲဒၣ်လံာ်စီဆှံ မ့ၢ်ဝဲဒၣ် ထါစံးထီၣ်ပတြၢၤအယူၢ်ဆံးအါလဲၣ်. ကဲ ကိးဒ့ဘ့ၣ်, ထါစံးထီၣ်ပတြၢၤအယူၢ်ဆံးအါလဲၣ်, ပှၤဖးလံာ်စီဆှံ တိၢ်နီၣ်တဘၣ်, 46, နဘၣ်တိၢ်နီၣ် 46 တဒၣ်. တၢ်လၢထါစံးထီၣ်ပတြၢၤ 46 န့ၣ် အဝဲမ့ၢ်ထါတယုၢ်လၢအလီၤဆီ, ပှၤဟံးန့ၢ်တၢ်ဂံၢ်တၢ်ဘါအါမးလီၤ. တဲဝဲဒ်လဲၣ်, ယွၤမ့ၢ်ပတၢ်ပူၤဖျဲးအလီၢ်ဒီး ပဂံၢ်ပဘါလီၤ. လၢတၢ်မၤကိၢ်မၤဂီၤ မ့ၢ်အဝဲန့ၣ် ပှၤခရံာ်ဖိအါဂၤဟံးန့ၢ်တၢ်ဂံၢ်တၢ်ဘါ, ဘၣ်မနုၤလဲၣ် ယွၤမ့ၢ်ပတၢ်ပူၤဖျဲးအလီၢ်တဒၣ်. တကးဒံးဘၣ်မ့ၢ်စ့ၢ်ကီးပဂံၢ်ပဘါ, ဒီးမ့ၢ်စ့ၢ်ကီးဖဲတၢ်မၤကိၢ်မၤဂီၤအဆၢကတီၢ်, ပယီၤတဲဒၣ်လၢ ဘေးရောက်သည့်ကာလ, အဝဲန့ၣ်ပထံၣ်ဘၣ်အီၤလၢ အဝဲမၤစၢၤပှၤလီၤဆီဒၣ်တၢ်လီၤတဒၣ်. ဒီးတဟါညါအံၤ ပသးဝံၣ်စ့ၢ်ကီးတၢ်သးဝံၣ်, ကိးဒ့ဘ့ၣ် ပသးဝံၣ်တၢ်သးဝံၣ်မနုၤလဲၣ်. မ့ၢ်တၢ်ဂ့ၤ ဒီးဂ့ၤဝဲလၢယဂီၢ်လီၤ. ပသးဝံၣ်ဒၣ်မုၢ်ကၢၢ်ဒုးနသးပ့ၤနီၣ်တသ့ဘၣ်. ဘၣ်မနုၤလဲၣ် ထါသးဝံၣ်တယုၢ်အံၤမ့ၢ်ထါသးဝံၣ်လၢအလီၤဆီ, တဟါညါအံၤန့ၣ် ယကတဲာ်ကတီၤသးလၢယသးကဟ့ၣ် တဲဘၣ်သုဝဲဒၣ် ထါသးဝံၣ်တယုၢ်အဂ့ၢ်, အခိၣ်တီတဲဒၣ် မ့ၢ်တၢ်ဂ့ၤလၢယဂီၢ်, မ့ၢ်တၢ်ဂ့ၤလၢယဂီၢ်. ဒီးပှၤလၢအကွဲးထါန့ၣ် ပှၤကွဲးဝဲဒၣ်အမံၤမ့ၢ်ဝဲဒၣ် Spafford တဒၣ်. တၢ်လၢ Spafford တဂၤအံၤန့ၣ် အဝဲအိၣ်ဖျဲၣ်လၢ 1828 နံၣ်, ဒီးစူးကွံာ်အသးဖဲ ယွၤကိးက့ၤအီၤဖဲ 1888 နံၣ်. အဝဲအိၣ်မူဒၣ်လၢဟီၣ်ခိၣ်ချၢထဲအနံၣ် 60 ဖိလီၤ. အနံၣ် 60, ဒီးပှၤတဂၤအံၤ တမ့ၢ်ပှၤကလီကလးဘၣ်, အဝဲအိၣ်လၢကီၢ်အမဲရကၤ Chicago တဒၣ်. ဒီးပှၤတဂၤအံၤမ့ၢ်ပှၤလၢအကဲဒိၣ်, အဝဲအကဲဒိၣ်, ဘၣ်မနုၤကဲဒိၣ်လဲၣ်ဆို အဝဲဖံးတၢ်မၤတၢ်, အဝဲမၤဝဲဒၣ်ပွဲရုံဖးဒိၣ်တဖျၢၣ်, အခီပညီန့ၣ် ပှ့ၤတၢ် ဒီးဟံးန့ၢ်ဃာ်, အဝဲပာ်ဖှိၣ်ဝဲဒၣ် တၢ်အီၣ်တၢ်အီသ့ၣ်တဖၣ် ဒီးတၢ်ဖိတၢ်လံၤသ့ၣ်တဖၣ်, ဒီးတုၤအဆၢကတီၢ်ဘၣ်အဝဲရၤလီၤက့ၤဝဲ, လၢတၢ်န့ၣ်အဃိသတးဒီး မ့ၢ်လၢပွဲရုံဖးဒိၣ်အဃိသတး အဝဲအိၣ်ဒီးအတၢ်ထူးတၢ်တီၤ, ဒီးအဝဲအသ့အိၣ်, အမါတဂၤန့ၣ် အမံၤမ့ၢ်ဝဲဒၣ်နီၢ်အဲၣ်နၤ, အဲၣ်နၤတဒၣ်, ဒီးအဖိန့ၣ်အိၣ်ဝဲယဲၢ်ဂၤ, အပိာ်ခွါတဂၤ ဒီးအပိာ်မုၣ်လွံၢ်ဂၤ, ဖိရၢန့ၣ်အိၣ်ထဲဒိၣ်တၢ်ဂ့ၤ, အိၣ်ထဲအကူၣ်ဘၣ်ကူၣ်သ့, လီၤအဲၣ်လီၤကွံလီၤ. ဒီးပှၤဟံၣ်ပှၤဃီတဖျၢၣ်အံၤ မ့မ့ၢ်ဘၣ်တဲန့ၣ်မ့ၢ်ပှၤလၢအအဲၣ်ယွၤတဒၣ်. တၢ်လၢ Spafford family န့ၣ် အဝဲအဲၣ်ယွၤ, ဒီးအဝဲပာ်ဒိၣ်ယွၤ, ဒီးအဝဲသ့ၣ်အတၢ်သးစဲအိၣ်လၢ တၢ်သးခုကစီၣ်တဒၣ်. လၢတၢ်န့ၣ်အဃိသတး ပှၤတနီၤနီၤလၢမ့ၢ်ဟးမၤတၢ်သးခုကစီၣ်န့ၣ် အဝဲသ့ၣ်မ့ၢ်ထံၣ်ဒီး အဝဲသ့ၣ်ဟ့ၣ်မၤစၢၤဝဲ, ဟ့ၣ်မၤဘူၣ်ဝဲ, မ့ၢ်ဝဲဒၣ် sponsor သ့ၣ်တဖၣ်လီၤတဒၣ်. ဒီးဖဲခ့ခါဆၢကတီၢ်န့ၣ် ပှၤလၢအမံၤဟူသၣ်ဖျါန့ၣ် မ့ၢ်ဝဲဒၣ်သရၣ်မူဒံၣ်, အဝဲမ့ၢ်ပှၤအိၣ်လၢကီၢ်အဲကလံးလီၤ. ပှၤတဂၤအံၤမ့ၢ်ပှၤလၢအဖျိးဆိ လၢမ့ၢ်ဝဲဒၣ် evangelist တဒၣ်, ပှၤအစိာ်တၢ်သးခုကစီၣ် စဲးနီၤလီၤ. အဝဲမ့ၢ်ဟးဒီးစံၣ်တဲၤတဲလီၤတၢ်, အဝဲန့ၣ်ကူးဘၣ်က့ၤဝဲ ပှၤသးသမူအဖျၢၣ်အါမးလီၤ. ကစၢ်ယွၤဆိးကါအီၤ လၢတၢ်န့ၣ်အဃိသတးဒီး အဝဲအိၣ်ဒီး တၢ်ကျဲးစၢးဝဲဒီး အဝဲဟးဝဲတၢ်လီၢ်တတီၤတတီၤဒီး အဝဲဟးဖှံလီၤဝဲဒၣ် တၢ်သးခုကစီၣ်အချံ, တဘျီဃီဒီး နၤဂီၢ်ဒီးနမံနၢ်ဟူဒီး ကဲထီၣ်တၢ် ပကဘၣ်တဲလဲၣ် တၢ်နိကၠါယံ ကဲထီၣ်ဝဲဒၣ် ပတၢ်သးသဟီၣ်သ့ၣ်တဖၣ်ဆူၣ်ထီၣ်, လၢတၢ်န့ၣ်အဃိသတးဒီး ယွၤဆိးကါအီၤလၢအဘီအမုၢ်အဂီၢ်တဒၣ်. ဒီးပှၤတဂၤအံၤ တုၤအဟး စံၣ်တဲၤတဲလီၤတၢ်န့ၣ် ဟးဟ့ၣ်တၢ်သးခုကစီၣ် ဟးဖှံလီၤတၢ်ချံန့ၣ် Spafford အကွၢ်ဒီး အါ သရၣ်တဂၤအံၤဒုး ကနးလီၤ. လၢတၢ်န့ၣ်အဃိသတး အဝဲမ့ၢ်ဝဲ sponsor တဂၤစ့ၢ်ကီး, ဟ့ၣ်မၤဘူၣ်ဝဲ, ဒ်သိးသရၣ်နအဲၣ်ဒိးလဲၤဖဲလဲၣ် ပကမၤစၢၤနၤ, နအဲၣ်ဒိးဖှံလီၤတၢ်ချံဖဲလဲၣ် ပကမၤစၢၤနၤ, အဝဲလၢလီၢ်ခံအံၤန့ၣ် မ့ၢ်ဝဲ backing ဖးဒိၣ်တဂၤလီၤတဒၣ်. ဘၣ်ဆၣ်ဒီး ဖဲခ့ခါဆၢကတီၢ်န့ၣ် ပှၤလၢအသးဝံၣ်တၢ်စဲးနီၤအိၣ်တဂၤစ့ၢ်ကီး, အမံၤမ့ၢ်ဝဲဒၣ်သရၣ်စဲကံၣ်တဒၣ်. ပှၤတဂၤအံၤဘၣ်ဆၣ်ကွဲးထါသးဝံၣ်သ့, လၢပထါသးဝံၣ်အပူၤန့ၣ် အဝဲကွဲးဝဲအိၣ်တဘျုးအယုၢ်ညါ, ဒီးအဝဲသးဝံၣ်တၢ်ဒီးသ့အီၤလီၤ, ဒ့တၢ်အူတၢ်သ့, လၢတၢ်န့ၣ်အဃိသတးဒီး အဝဲလဲၤတၢ်က့ၤတၢ်, သးဝံၣ်တၢ်, တုၤပှၤနၢ်ဟူဘၣ်ဒီးကဲထီၣ်စ့ၢ်ကီး တၢ်သူၣ်မံသးမုာ်တကဲဒံးဘၣ်, ကဲထီၣ်စ့ၢ်ကီးတၢ်ဂုၤထီၣ်ပသီထီၣ်. လၢတၢ်န့ၣ်အဃိသတး ဘၣ်တနံၤန့ၣ် အဝဲသ့ၣ်ခံဂၤတၢၣ်ပီၣ်လိာ်သး သရၣ်စၣ်ကံၣ်ကသးဝံၣ်တၢ်, မ့မ့ၢ်သရၣ်မူဒံၣ်အံၤန့ၣ် ကစံၣ်တဲၤတဲလီၤတၢ်, ကမၤဝဲဒၣ်လၢ London, ကမၤဝဲဒၣ်လၢဝ့ၢ်လိဒိၣ်, တဘျီန့ၣ် အဝဲသ့ၣ်ကတဲာ်ကတီၤမ့ၢ်ဝဲဒၣ်မူးပွဲဖးဒိၣ်, ကကွဲဝဲဒၣ်ပှၤလၢအတနၢ်ဟူဘူးကစၢ်ယ့ၣ်ၡူးခရံာ်အဂ့ၢ် ကဟဲ, ဒီးအဝဲသ့ၣ်ကသးဝံၣ်တၢ် လၢတဂၤန့ၣ်ကစံၣ်တဲၤတဲလီၤတၢ်, အဝဲသ့ၣ်ကတဲာ်ကတီၤသးခါန့ၣ် စပၣ်ဖိနၢ်ဟူဟါ သရၣ်ဖးဒိၣ်ခံဂၤ အဝဲသ့ၣ်ကမၤတၢ်သးခုကစီၣ်, လၢတၢ်န့ၣ်အဃိသတး ပကဘၣ်မၤစၢၤ, အဝဲတဲဆဲးကျိးဝဲဒၣ်လၢအဝဲတဲဝဲဒၣ် ပကမၤစၢၤသုနီၤ, ဘၣ်ဃးလၢကျိၣ်စ့န့ၣ် ယကဟ့ၣ် ဖဲယတၢ်အိၣ်ဒီးယၤယကမၤ, ဒီးအဝဲသ့ၣ်ဟ့ၣ်လီၤဝဲစ့, တုၤလၢအဆၢကတီၢ်ဘၣ် ပှၤကကဲထီၣ်ဝဲဒၣ်မူးပွဲဆၢကတီၢ်န့ၣ် အဝဲပှ့ၤဝဲဒၣ်ကဘီ ticket သ့ၣ်တဖၣ်, ဒီးတဲဝဲဒၣ်အဖိလွံၢ်ဂၤဒီးအမါတဂၤန့ၣ်လဲၤ, အဝဲန့ၣ်ကလဲၤဝဲဘၣ်ဆၣ်မ့ၢ်လၢ တၢ်တဘၣ်လီၢ်ဘၣ်စး လၢအဝဲအတၢ်ဖံးတၢ်မၤန့ၣ်, လဲၤဝဲတသ့, တဲဒၣ်လဲၤပာ်စၢၤ ခဲကကဘီအိၣ်ဒံးတဘ့ၣ်, ကဘီတဘ့ၣ်အံၤကလဲၤဝဲဒၣ်လၢလီၢ်ခံတဘျီ ကယံာ်ဒၣ် 4 သီလီၤ. လဲၤပာ်စၢၤ, သုမ့ၢ်လဲၤဒီး လဲၤဆူသရၣ်အိၣ် ဒီးလဲၤဟ့ၣ်ဂံၢ်ဟ့ၣ်ဘါအီၤ, ယဲယကဟဲပိာ်သုခံကစီဒီ, ဒီးအမါဒီးအဖိန့ၣ်လဲၤဒီထီၣ်ဝဲ ဖရၣ်စ့ၣ်ကဘီတဘ့ၣ်, ကဘီတဘ့ၣ်အံၤလဲၤတၢ်လီၤ. အဝဲခီဖျိဝဲဒၣ် ပီၣ်လဲၣ် ပမ့ၢ်ဘၣ်တဲန့ၣ်မ့ၢ်ဝဲ Atlantic Ocean လီၤ. အဝဲလဲၤခီဖျိဝဲလီၤ. လဲၤလဲၤလဲၤဘူးကတုၤလၢဝ့ၢ်လိဒိၣ်လီၤ. ဖဲန့ၣ်အခါန့ၣ် လဲၤသဂၢၢ်ဘၣ်ဝဲဒၣ်လၢ Scotland ကဘီတဘ့ၣ်, ကဘီတဘ့ၣ်အံၤန့ၣ်မ့ၢ်ဝဲဒၣ်ထးကဘီ, ဒီးအဝဲသ့ၣ်ခံဘ့ၣ်န့ၣ် လဲၤဘၣ်တိၢ်လီၤအသးလၢမုၢ်နၤခီ တၢ်ခံးကျါ, တဝီလၢတၢ်တမုၢ်လၢ်အပူၤန့ၣ် ဖရၣ်စ့ၣ်ကဘီတဘ့ၣ်လီၤဘျၢလီၤတဲဒၣ်, ယံာ်ဒၣ်ထဲ 12 မံးနံးဒီး ကဘီတဘ့ၣ်လီၤဘျၢလီၤ, သုကထံၣ်ဘူး Titanic လီၤ. တုၤအဘၣ်တိၢ်လီၤအသးဒီးအဝဲလီၤဘျၢ, တဘျီဒီး ပှၤအိၣ်လၢကဘီပူၤအိၣ်ဝဲဒၣ် 313 ဂၤတဲဒၣ်, ပှၤ 226 ဂၤန့ၣ် လီၤဘျၢဒီးဟါမၢ် ပှၤဃုကျ့အီၤတဘၣ်. ပှၤလၢကမၤစၢၤတၢ်ဟဲ ဒီးဟးဝးဖှိၣ်က့ၤပှၤ ဟးကဲပှၤ ဘၣ်ဆၣ်ကဲပှၤန့ၣ်အကျါန့ၣ် န့ၢ်ဒၣ်ထဲ မုၢ်ကစပၣ်ဖိအမါအဲၣ်နၢ်တဂၤလီၤ. အဖိမုၣ်လွံၢ်ဂၤဟါမၢ် ချုးယတဘၣ်. ပှၤရှဲအီၤဆူ Ireland တုၤလၢအဝဲတုၤလၢ Ireland ဘျီ အဝဲတဲဝဲဒၣ်ဒ် ဒိလီၤဝဲဒၣ်လီၤပျံၤဆူအဝၤအိၣ် တဲဝဲဒၣ် သးပူၤဖျဲးဒၣ်ထဲအဝဲလီၤလီၤ. ဘၣ်ဆၣ် ဖဲန့ၣ်အခါန့ၣ် ကစၢ်ယွၤဟ့ၣ်အီၤ ထါဖိတယုၢ်, ထါဖိတယုၢ်, နီၢ်နီၢ်တခီတမ့ၢ်ပှၤကွဲးထါဘၣ်, တနၢ်ပၢၢ်ဘၣ်, မ့ၢ်ဒၣ်ပှၤမၤအီၣ်တၢ် စံးပှၤအ့သမားလီၤ. ဘၣ်ဆၣ် လၢကစၢ်ယွၤ အတၢ်ဟ့ၣ်အီၤအဃိသတးဒီး အဝဲဟံးထီၣ်ဝဲဒၣ်စၢၢ်ဘိ ဟံးထီၣ်ဝဲစးခိ ကွဲးလီၤဝဲဒၣ် ယကျဲလၢယပိာ်အံၤ မ့ၢ်မုာ်လၢယဂီၢ်, တၢ်နာ်မ့ၢ်ဘၣ်ယၤဘၣ်ဆၣ်ဒီး ဖဲဒၣ်လၢနစံၣ်ညီၣ် နသိၣ်လိယစံး မ့ၢ်တၢ်ဂ့ၤဒီးဂ့ၤဝဲလၢယဂီၢ်လီၤ. ပှၤတဂၤအံၤမ့ၢ်အိၣ်ဒီးတၢ်သူၣ်အုးသးအုးတၢ်မူးတၢ်မၤအဆၢကတီၢ်ဘၣ်ဆၣ် အဝဲတူၢ်လိာ်ဝဲကစၢ်ယွၤ ကစၢ်ယွၤတၢ်ဘၣ်အသး ကစၢ်ယွၤအတၢ်နဲၣ်လိအီၤ တၢ်သိၣ်လိအီၤ, ပမ့ၢ်ဘၣ်တဲလၢ ပကတဲလၢတၢ်တခါအံၤမ့ၢ်ဒၣ်တၢ်ဂ့ၤလီၤ ပတဲတကဲဘၣ်. ဘၣ်ဆၣ်အဝဲတဲဝဲကဲ ကွဲးဝဲဒၣ်ထါ မ့ၢ်တၢ်ဂ့ၤဒီးဂ့ၤဝဲ လၢယဂီၢ်, လၢယဂီၢ်, မ့ၢ်တၢ်ဂ့ၤဒီးဂ့ၤဝဲလၢယဂီၢ်လီၤ. ပၢ်တဂၤအံၤ ပမ့ၢ်ဘၣ်တဲဒီးအတၢ်လဲၤခီဖျိကီမးလီၤ. အဖိအိၣ်ဒၣ်ယဲၢ်ဂၤလီၤ. ဒီးအဝဲအကျိၣ်စ့ဒုးအိၣ်ကစီဒီ ဘၣ်ဆၣ်ဖဲ 1871 နံၣ်န့ၣ် အဖိခွါဖိန့ၣ် ဘၣ် pneumonia, ဘၣ် pneumonia ဒီးစူးကွံာ်အသး အိၣ်တ့ၢ်ဒၣ်ထဲဖိမုၣ်လွံၢ်ဂၤလီၤ. မၤကဒီးတနံၣ် 1872 နံၣ်န့ၣ် အဝဲ godown သ့ၣ်တဖၣ်န့ၣ် မ့ၣ်အူအီၣ်တဲဒၣ် အတၢ်ဖိတၢ်လံၤသ့ၣ်တဖၣ်ဆူဝီ မ့ၢ်ဒၣ်ထဲ tragedy လီၤ. မ့ၢ်ဒၣ်ထဲတၢ်သူၣ်အုးသးအုးအဆၢကတီၢ် တနံၣ်ဘၣ်တနံၣ် မၤကဒီးတနံၣ် 1773 နံၣ်န့ၣ် 1873 နံၣ်န့ၣ် အဖိမုၣ်လွံၢ်ဂၤလီၤဘျၢ သံဝဲဒၣ်, အိၣ်ဒီးတၢ်သူၣ်အုးသးအုးဖးဒိၣ်လီၤ မၤတဘၣ်. ဘၣ်ဆၣ်တုၤလၢထံၣ်ဘၣ်တၢ်ကီတၢ်ခဲအဆၢကတီၢ် တၢ်နးတၢ်ဖှီၣ် တၢ်ကိၢ်တၢ်ဂီၤအဆၢကတီၢ်ဘၣ်ဆၣ် အဝဲတတ့ၢ်စၢ်လီၤအသး လၢကစၢ်ယွၤန့ၣ် အဝဲတပာ်ကမၣ်ဝဲဘၣ်. တဘျီဘျီဝဲပပာ်ကမၣ်တၢ်, ပမ့ၢ်ထံၣ်ဘၣ်တၢ်ကီတၢ်ခဲ ပပာ်ကမၣ်ကစၢ်ယွၤသ့ဝဲလီၤ. တဘျီပပာ်ကမၣ်ပှၤအဂၤ, တဘျီဘျီဒီးပမၤတဘၣ် ပဘၣ်ပာ်မၤကမၣ်ဒၣ်ပသး. ပတဲပတၢ်ကမၣ်လီၤ, မ့တမ့ၢ်ပှၤတၢ်ကမၣ်လီၤ, မ့တမ့ၢ်ကစၢ်ယွၤလီၤ. ပတဲဒ်န့ၣ် ဘၣ်ဆၣ်အဝဲအတၢ်လဲၤခီဖျိတမ့ၢ်ဒ်န့ၣ်ဘၣ် တဲဒၣ် အဝဲဟံးန့ၢ်တၢ်ဂံၢ်တၢ်ဘါလၢကစၢ်ယွၤ ဒီးပမ့ၢ်တဲလၢအဖုၣ်န့ၣ်ဒီး အဝဲကွဲးထုးထီၣ်ဝဲတၢ်သးဝံၣ်ဖိတယုၢ် လဲၤတုၤလၢသရၣ်စၣ်ကံၣ်အိၣ်ဒီး သရၣ်စၣ်ကံၣ်န့ၣ် အတၢ်ထံၣ်ဝဲဒၣ် အိ နတၢ်သးဝံၣ်တယုၢ်မုာ်မးလီၤ. အဝဲဆှၢလီၤလၢပှၤမၤဆူအအိၣ်ဒီး သရၣ်စါကံၣ်စးထီၣ်သးဝံၣ်ဝဲဒီး ကဲထီၣ်ဝဲဒၣ် တၢ်သူၣ်မံသးမုာ်လၢပှၤဂၤအဂီၢ်. လံာ်သးဝံၣ်တယုၢ်အံၤမ့ၢ်ဒၣ်ပှၤပတီၢ်မုၢ်ဖိတဂၤလၢ အကွဲးတၢ်သးဝံၣ်တသ့ဘၣ်, ဘၣ်ဆၣ်အဝဲကွဲးထုးထီၣ်ဝဲကဲထီၣ်ဝဲဒၣ် တၢ်ဂံၢ်တၢ်ဘါလၢပဝဲပှၤခရံာ်ဖိသ့ၣ်တဖၣ် ပှၤစူၢ်က့ၤနာ်က့ၤတၢ်တဖၣ်အဂီၢ်လီၤ. မုၣ်ကီၤလံၢ်မၤတံာ်တာ်ယၤဒီး ဃုမၤဟးဂီၤဘၣ်ဆၣ် ပျံၤယၤလီၤတအိၣ်ဘၣ်. ယ့ၣ်ၡူးသးကညီၤယၤဒီး ဒ်ကပူၤဖျဲးလၢယဂီၢ် တူၢ်ဘၣ်လံလၢထူၣ်စုညါ မ့ၢ်တၢ်ဂ့ၤဒီးဂ့ၤဝဲလၢယဂီၢ်လီၤ. တၢ်သးဝံၣ်တယုၢ်အံၤ ပကဟံးန့ၢ်အီၤဒီးပကသးဝံၣ်အီၤ, တၢ်ကီတၢ်ခဲမ့ၢ်ဘၣ်ဝဲ ပကဟံးန့ၢ်တၢ်ဂံၢ်တၢ်ဘါ, ဒီးပှၤတဂၤအံၤအိၣ်ဒီးတၢ်အုၣ်အသးစ့ၢ်ကီးလီၤ. ပှၤသံကွၢ်အီၤ စပၢ်ဖိ နတဂၤအံၤနမ့ၢ်ဒၣ်ပှၤစံးဘှါယ့သမါလီၤ. ဘၣ်ဆၣ်နကွဲးတၢ်သးဝံၣ်တယုၢ်အံၤ အိၣ်ဒီးအထံအစီ, အိၣ်ဒီးအတဟီၣ်, အိၣ်ဒီးအစိကမီၤ, ပသးဝံၣ်တဘီန့ၣ်မုာ်မးလီၤ. နမၤဒ်လဲၣ်, နမၤန့ၢ်ဒ်လဲၣ်. အဝဲတဲဒၣ်တမ့ၢ်ဘၣ်. ယၤအံၤ ယမ့ၢ်ထံၣ်ဘၣ်တၢ်ကီတၢ်ခဲဘၣ်ဆၣ် ကိးမုၢ်နံၤန့ၣ် ယရူးလံာ်စီဆှံတဆၢတဲဒၣ် အဝဲန့ၣ်ဟ့ၣ်ယၤတၢ်ဂံၢ်တၢ်ဘါ, ဒီးပှၤသံကွၢ်လံာ်စီဆှံမနုၤလဲၣ်, မ့ၢ်ဝဲဒၣ်ထါစံးထီၣ်ပတြၢၤ 46 လီၤ. အဝဲဖးဒၣ်လံာ်စီဆှံ ထါစံးထီၣ်ပတြၢၤ 46 ဒီးအဝဲ ဒိးသန့ၤအသးလၢကစၢ်ယွၤအတၢ်အၢၣ်လီၤ, ဒီးအဝဲကဲထီၣ်ဝဲဒၣ် ပှၤတဂၤလၢ အကွဲးလံာ်သးဝံၣ်သ့ထီၣ်, မ့ၢ်တၢ်လီၤလးစ့ၢ်ကီးလီၤ. ပတၢ်လၢ်မ့ၢ်တအိၣ်ဘၣ်ဆၣ် တုၤပှၤဒိးသန့ၤပှၤသးလၢ ယွၤအကလုၢ်ကထါန့ၣ် မ့ၢ်တၢ်ဘျုးတၢ်ဖှိၣ်ဖးဒိၣ်လီၤ. ပထံၣ်ဘၣ်လီၤ. အဝဲ အိၣ်ဒီးတၢ်ကီတၢ်ခဲအဆၢကတီၢ် 7 နံၣ်, အတၢ်ဖိတၢ်လံၤဆူအီၤ, ဖိသ့ၣ်တဖၣ်သံ, ဘၣ်ဆၣ်ဒီးအဝဲ တမၤကမၣ်ကစၢ်ယွၤဘၣ်. ဟံးန့ၢ်တၢ်ဂံၢ်တၢ်ဘါ မ့ၢ်တၢ်ဂ့ၤလၢယဂီၢ်, မ့ၢ်တၢ်ဂ့ၤလၢယဂီၢ်. ဘၣ်မနုၤလဲၣ် ကစၢ်ယွၤသိၣ်လိယၤလီၤ. အဝဲဟံးန့ၢ်ဝဲဒ်န့ၣ်ဒီး အဝဲရူးဒၣ်ဝဲဒၣ် ထါစံးထီၣ်ပတြၢၤ 46 ဂီၤခီ, ဟါခီ, ဒီးဘီဒီး အိၣ် 7 နံၣ်, တုၤယံာ် 7 နံၣ်န့ၣ် အဝဲက့ၤမၤန့ၢ်က့ၤတၢ်, အဝဲ တၢ်လၢကစၢ်ယွၤဟံးန့ၢ်က့ၤန့ၣ် အတၢ်က့ၤဟ့ၣ်အီၤ အဝဲကဲထီၣ်က့ၤပှၤကဲဒိၣ်တဂၤ, တုၤကဲထီၣ်ပှၤကဲဒိၣ် အဝဲအဲၣ်ဒိးလဲၤဆူဝ့ၢ်ယရူၤၡလ့ၣ်တဲဒၣ်, အဲၣ်ဒိးလဲၤဆူဝ့ၢ်ယရူၤ, အဝဲသ့ၣ် ခ့ခါဆၢကတီၢ်ဖဲန့ၣ် ပှၤကလဲၤလၢဝ့ၢ်ယရူၤၡလ့ၣ်န့ၣ် မ့ၢ်တၢ်ကီတၢ်ခဲ, ပှၤတလဲၤတုၤပူၤ, အဝဲတဲဒၣ် ယအဲၣ်ဒိးလဲၤဝ့ၢ်ယရူၤၡလ့ၣ်လီၤ, ဘါထုကဖၣ်လီၢ်ခံဒီးလဲၤဘၣ်ဝဲ, အမါဒီးအဝဲခံဂၤလဲၤဝဲဒၣ်, တုၤအဝဲလဲၤတဘျီထံၣ်ဝဲဒၣ် ပှၤယူဒၤဖိသ့ၣ်တနီၤနီၤန့ၣ် အဟံၣ်ဃီတအိၣ်, မံလၢကျဲကပၤတဲဒၣ်, ဟါ ကွၢ်ဒီးအသးသမုာ်, ဟါ ကစၢ်ယွၤအပှၤကလုာ်သ့ၣ်တဖၣ်, ကစၢ်ခရံာ်အပှၤကလုာ်သ့ၣ်တဖၣ် ဘၣ်မံလၢကျဲကပၤ, ထံၣ်ဝဲဒၣ်လၢပှၤတနီၤနီၤဆူးဆါ ပှၤကူစါအီၤတအိၣ်, ဟါ အဝဲကွၢ်သးကညီၤ လၢတၢ်အဃိသတး အဝဲမၤထီၣ်ဝဲဒၣ် foundation တခါ လၢဝ့ၢ်ယရူၤၡလ့ၣ် ကိးဝဲဒၣ်လၢ American Colony ပတုၤလၢခဲအံၤန့ၣ် colony တခါအံၤ foundation တခါအံၤ ဖံးတၢ်မၤတၢ်ဒံး, မ့ၢ်ထံၣ်ပှၤမ့ၢ်ထံၣ်ဝဲဒၣ်ပှၤယူဒၤဖိသ့ၣ်တဖၣ် ဘၣ်ဆူးဘၣ်ဆါ ပှၤကူစါမ့ၢ်တအိၣ် အပှၤကိးဒီးပှၤဟ့ၣ်အီၤ တၢ်ကူစါယါဘျါ, ပှၤမ့ၢ်ထံၣ်ဝဲဒၣ်ပှၤတဂၤအံၤ မံဒီးအတၢ်မနုၤမးတအိၣ်, မ့ၢ်ထံၣ်ဝဲဒၣ်ဒ်န့ၣ် ပှၤမၤစၢၤအီၤ လၢတၢ်န့ၣ်အဃိသတး လၢပှၤယူဒၤဖိသ့ၣ်တဖၣ်အကျါစ့ၢ်ကီး ကဲထီၣ်ဝဲဒၣ်တၢ်ဒိးသန့ၤတခါတဒၣ် American Colony တဒၣ် ပတုၤလၢခ့ခါဆၢကတီၢ်ခဲအံၤလီၤ. အဝဲသ့ၣ်ဒီမါဝၤ တီခိၣ်ရိၣ်မဲဝဲ မၤဝဲ ဘၣ်ဆၣ်တုၤလၢဆၢကတီၢ်ဘၣ် အဝဲသ့ၣ်စူးကွံာ်အသး ဘၣ်ဆၣ်အဝဲသ့ၣ်အ foundation န့ၣ် ပတုၤလၢခဲအံၤ မၤဘျုးမၤဖှိၣ်ဝဲဒၣ် မၤဘျုးမၤဖှိၣ်ဝဲဒၣ် ပှၤယူဒၤဖိသ့ၣ်တဖၣ်လၢဝ့ၢ်ယရူၤၡလ့ၣ် နမ့ၢ်လဲၤနုာ်လၢအဝဲသ့ၣ်အ office န့ၣ် နကနၢ်ဟူဘၣ် တၢ်သးဝံၣ်တယုၢ် ပှၤအိးထီၣ်ဝဲဒၣ်ကယီကယီလီၤ. ယကျဲလၢယပိာ်အံၤ မ့ၢ်မုာ်လၢယဂီၢ်, တၢ်နာ်မ့ၢ်ဘၣ်ယၤဘၣ်ဆၣ်ဒီး, ဖဲဒၣ်နစံၣ်ညီၣ် နသိၣ်လိယစံး မ့ၢ်တၢ်ဂ့ၤဒီးဂ့ၤဝဲလၢယဂီၢ်လီၤ. သရၣ်တဂၤအံၤ, ပှၤစံးဘှါယ့သမါတဂၤအံၤ အဝဲဒၣ် အိၣ်ဒီးတၢ်သးစဲလၢအဟံးန့ၢ်တၢ်ဂံၢ်တၢ်ဘါလၢယွၤအကလုၢ်ကထါ. တနံၤညါအံၤ ပဝဲပထံပကီၢ်ဘၣ်ဆၣ် အိၣ်ဒီးတၢ်ကီတၢ်ခဲဒိၣ်ဒိၣ်မုၢ်မုၢ်လီၤ. ခ့ခါဆၢကတီၢ်ခဲအံၤန့ၣ် ထံဒိၣ်, ဝဲပအိၣ်လၢကီၢ်ချၢၣ်လွံၢ်ထူၣ်, ပတၢ်အိၣ်ဖှိၣ်အိၣ် 58 ဖု, ဘၣ်ဆၣ်ပကီၢ်ပူၤန့ၣ် ခဲအံၤန့ၣ် တၢ်ကစီၣ်ဟဲဒၣ်လၢ သဝီ 28 ဖျၢၣ် လီၤဘျၢလၢထံကျါ, ဘူၣ်ထီၣ်ဘါထီၣ်ယွၤတသ့ဘၣ်, မ့ၢ်တၢ်ကီတၢ်ခဲအဆၢကတီၢ်လီၤ. တၢ်အီၣ်တၢ်အီကၤလီၤ, တၢ်ဃုာ်ဒီး တၢ် မ့ၢ်တဲန့ၣ် တၢ်ဘံၣ်တၢ်ဘၢတအိၣ်ဘၣ်, မ့ၢ်တၢ်ကီတၢ်ခဲအဆၢကတီၢ်. ဖဲန့ၣ်အခါန့ၣ် ပဟ့ၣ်ဂံၢ်ဟ့ၣ်ဘါလီၤပသး, ယွၤမ့ၢ်ပတၢ်ပူၤဖျဲးအလီၢ်လီၤ. ယွၤမ့ၢ်ပတၢ်ပူၤဖျဲးအလီၢ်, ဒီးတမ့ၢ်ထဲတၢ်ပူၤဖျဲး မ့ၢ်စ့ၢ်ကီး ပဂံၢ်ပဘါစ့ၢ်ကီးလီၤ. တနံၤညါအံၤန့ၣ် ပကမၤလိဒၣ်လံာ်စီဆှံထဲနီၤ တဆၢဖိလီၤ. တဆၢဖိ ဖဲအပာ်ဖျါဝဲဒၣ်လၢ စပၣ်ဖိအတၢ်ဟံးန့ၢ်တၢ်ဂံၢ်တၢ်ဘါ, ယွၤန့ၣ်တဲဒၣ် မ့ၢ်ဝဲဒၣ်ပတၢ်ပူၤဖျဲးအလီၢ်လီၤ. တၢ်လၢတၢ်ပူၤဖျဲးအလီၢ် မ့မ့ၢ်ကီၤလၤဝါကျိာ်တဲဝဲဒၣ်လၢ shelter မ့ၢ်ဝဲဒၣ်တၢ်အိၣ်ခူသူၣ်အလီၢ်, မ့ၢ်ဝဲဒၣ်သန့, မ့ၢ်ဝဲဒၣ်စ့ၢ်ကီးတၢ်ကဒု, မ့ၢ်ဝဲဒၣ်စ့ၢ်ကီး ပှၤအိၣ်ခူသူၣ်အလီၢ်တဲဒၣ်, အဝဲတဲဝဲဒၣ်ဒ်န့ၣ် မ့ၢ်ဝဲဒၣ်ပတၢ်ပူၤဖျဲးအလီၢ်လီၤ. ပအိၣ်ဒီးတၢ်ကီတၢ်ခဲလီၤ, ပအိၣ်ဒီး ပမ့ၢ်ကွၢ်ဆၢၣ်မဲာ်ဘၣ် တၢ်နးတၢ်ဖှီၣ်န့ၣ် ပကသ့ၣ်နီၣ် ယွၤမ့ၢ်ပတၢ်ပူၤဖျဲးအလီၢ်လီၤ. ယွၤမ့ၢ်ပတၢ်ပူၤဖျဲး, မ့မ့ၢ်ခံမံၤတမံၤတဲဒၣ် မ့ၢ်စ့ၢ်ကီးပဂံၢ်ပဘါလီၤ. မ့ၢ်စ့ၢ်ကီးပဂံၢ်ပဘါလီၤ. ပမ့ၢ်လဲၤတၢ်လၢကစၢ်ယွၤအဂံၢ်အဘါဒီးကဲထီၣ်ဝဲဒၣ် ကဲထီၣ်ဝဲဒၣ်တၢ်မၤနၢၤ, လၢတၢ်န့ၣ်အဃိသတး ပကသ့ၣ်နီၣ် ပမ့ၢ်ဒၣ်ပှၤကညီလီၤ. လၢတၢ်န့ၣ်အဃိသတးဒီး တၢ်လၢပှၤကညီဒ်အိၣ်ဒီးတၢ်ဂံၢ်စၢ်ဘါစၢ်လီၤ. ပအိၣ်ဒီးတၢ်ဂံၢ်စၢ်ဘါစၢ်လီၤ. ဘၣ်ဆၣ် ပမ့ၢ်လဲၤတၢ်လၢယွၤအဂံၢ်အဘါန့ၣ် ပကအိၣ်ဒီးတၢ်မၤနၢၤလီၤ. ပမ့ၢ်ဒၣ်သူၣ်ဘီၣ်သးစၢ်လီၤ. ပမ့ၢ်ဒၣ်ပှၤဂံၢ်စၢ်ဘါစၢ်, တၢ်သ့ၣ်ညါနၢ်ပၢၢ်ဘၣ်ဆၣ် စးကစီဒီလီၤ. ဘၣ်ဆၣ် ပမ့ၢ်လဲၤတၢ်လၢယွၤအဂံၢ်အဘါ, ဘၣ်တဘျီန့ၣ် ပလဲၤလၢ ဒဝဲၢ်အခါန့ၣ် ပထံၣ်ဘၣ်ဝဲဒၣ် သရၣ်တဂၤအတၢ်အုၣ်သး တဲဝဲဒၣ်ဒ်အံၤ, ဘၣ်တနံၤန့ၣ်တဲဒၣ် အဝဲသ့ၣ်အထံအကီၢ် လၢအဝဲသ့ၣ်အကီၢ်ဒဝဲၢ်န့ၣ် တမျးအိၣ်တဂၤ, တမျးတဂၤန့ၣ် အဝဲအမံၤပှၤကိးလၢကီၤလၤဖိ, တမျးတဂၤအံၤဒိၣ်တၢ်ဂ့ၤဘၣ်, ပမ့ၢ်ဘၣ်တဲန့ၣ် ခဲခါဆၢဒီးအမ့ၢ်ဖိသၣ်ခွါစ့ၢ်ကီးလီၤ. အဝဲသ့ၣ်အိၣ်ဒီးအတံၤသကိးဃုဂၤ, အဝဲသ့ၣ်ဟးဒိတမျး, ဟးဒိတမျးလၢမုၢ်ဃုနံၤလီၤ. အဝဲသ့ၣ်န့ၣ် အိၣ်ဘှံးနံၤတဒိတမျး, ဘၣ်ဆၣ်မုၢ်ဃုနံၤန့ၣ် ဟးဒိတမျးအဃိသတး ပှၤပျံၤအီၤ, ပှၤအိၣ်လၢဟံၣ်တဘူၣ်, တုၤလၢမုၢ်ဃုနံၤပှၤဘၣ်လဲၤအိၣ်လၢတၢ်ဘါကၠိ, မ့ၢ်ကဟဲဒိပှၤတမျး, ပှၤမ့ၢ်အိၣ်လၢဟံၣ်န့ၣ် အဝဲဟးဒိဝဲတမျးအဃိသတးဒီး ပှၤဘၣ်လဲၤမံလၢတၢ်ဘါကၠိ, တၢ်လၢနလဲၤဘါယွၤတၢ်ဘါကၠိလၢ မုၢ်ဃုနံၤဒီးနၤဒီးနမံဖဲန့ၣ် အိၣ်ဘှံးနံၤနဘၣ်ဘါယွၤ လၢတၢ်န့ၣ်အဃိသတးဒီး ဆၢကတီၢ်ဖဲန့ၣ် ကီၢ်ဒဝဲၢ်န့ၣ် တၢ်ဘါကၠိတသ့ၣ်တဖၣ်န့ၣ် အိၣ်ပှၤပှဲၤဒၣ်ထီဘိလီၤတဲဒၣ်, ဘၣ်မနုၤလဲၣ် ပှၤပျံၤကီၤလၤဖိ အဃိသတး ပှၤဟဲဘါယွၤ, ဘၣ်ဟဲမံလၢတၢ်ဘါကၠိ, အဝဲန့ၣ်အိၣ်ဘှံးနံၤတဒိတမျး, ဒီးနံၤအဂၤအီၤတဒိအီၤစ့ၢ်ဘၣ်, အဝဲဒိးန့ၢ်ဒၣ်လၢမုၢ်ဃုနံၤအဃိသတးဒီးတၢ်ကီတၢ်ခဲ, တုၤလၢမုၢ်ဃုနံၤ ပှၤဟဲစိာ်ပှၤတၢ်ဘူၣ်တၢ်စဲၤ ပှၤဟဲမံလၢတၢ်ဘါကၠိ, တုၤလၢအိၣ်ဘှံးနံၤပှၤဘါယွၤဝံၤမး ပှၤက့ၤအ့စ့လီၤ. လၢတၢ်န့ၣ်အဃိသတး ပမ့ၢ်ဘၣ်တဲဒ် ကဲထီၣ်စ့ၢ်ကီး တၢ်လီၤလးတခါလီၤ. ဘၣ်တနံၤဒီးသုးပဒိၣ်လဲၤဒီးကဝီၤထံၣ်ဝဲဒၣ်လၢ အဝဲအိၣ်မံလီၤဝဲဒၣ်လၢကစၢၢ်ဒီခိၣ်, ပှၤလဲၤလူအီၤဒီး ပှၤဖီၣ်အီၤလၢအဂၤ 500, မ့ၢ်လၢအဝဲမ့ၢ်ပှၤတဂၤလၢအမံၤဟူသၣ်ဖျါအသးပှၤဖီၣ်, ဘၣ်ဆၣ် အဝဲနၢ်ဟူဝဲဒၣ်လၢပှၤဟဲထီၣ်လံတဘျီ အဝဲဃ့ၢ်လီၤ. အဝဲဃ့ၢ် အတကိးယဲၢ်ဂၤဘၣ်ဆၣ်ဃ့ၢ်, ပှၤဃုဂၤန့ၣ်ဖျဲးမးလီၤတဲဒၣ်, ဃ့ၢ်တဘျီဒီးအပူၤဖျဲး, ပူၤဖျဲးတဘျီန့ၣ် အတၢ်ဖိတၢ်လံၤသ့ၣ်တဖၣ်ဒ်အိၣ်တ့ၢ်, ပှၤလဲၤချုးပှၤထံၣ်အီၤလၢအ diary တဘ့ၣ်, တဘျီန့ၣ် ပှၤဟဲစိာ် diary, ဘၣ်ဆၣ်ကွဲးလၢပှၤကညီကျိာ် ပှၤဖးတဘၣ်. အခဲအံၤန့ၣ်မ့ၢ်ဝဲဒၣ်သမ္မတတဂၤလၢပှၤကိး ဦးမြင့်ဆွေ ဒၣ်န့ၣ် အဝဲဖဲန့ၣ်အခါန့ၣ် အဝဲမ့ၢ်ဝဲဒၣ် တိုင်းမှူး ဖဲန့ၣ်, အဝဲပှၤလဲၤဟ့ၣ်အီၤ, တမျးတဂၤအံၤပမၤန့ၢ် အဝဲအ diary လံနီၤ, ဘၣ်ဆၣ်ပဖးတဘၣ်, အဝဲန့ၣ်အံၤပယီၤဖးတဘၣ်, ပမၤတဘၣ်, ကိးဝဲတၢ်အိၣ်ဖှိၣ်သရၣ်, ဟ့ၣ် သ့အိၣ်ဆံးအလါ, သ့အိၣ်ဆံးအလါ, အဝဲဟ့ၣ်လီၤ, နသးကွၢ်သး diary တဘ့ၣ်အံၤ မ့ၢ်ဝဲဒၣ်ကီၤလၤဖိ တမျးတဂၤအံၤအတၢ်လီၤ. လၢတၢ်န့ၣ်အဃိသတး နသး translate န့ၢ်ပှၤယါကျိၣ်ထံသး, အဝဲကွၢ်တအီၤဒီး လၢတၢ်ပျံၤတၢ်ဖုးအပူၤဒီး အိးထီၣ်ဝဲ diary, တမျးအ diary မ့ၢ် အဝဲဒိတမျးဖဲလဲၣ်, အဝဲမၤန့ၢ်စ့ဖဲလဲၣ်, ဆဲးသွဲၣ်လီၤသးမတၤလဲၣ်, ယွၤအဂံၢ်အဘါ, မ့မ့ၢ်ယၤ ပဝဲပမ့ၢ်ဒၣ် ပှၤစူၢ်က့ၤနာ်က့ၤတၢ်ဖိ ပှၤမၤတၢ်သးခုကစီၣ် တဘျီဘျီပသးပ့ၤနီၣ်လဲၤတၢ်လၢပဂံၢ်ပဘါ, ပသ့ၣ်ညါလီၤ တၢ်လၢလဲၤတၢ်လၢကစၢ်ယွၤအဂံၢ်အဘါန့ၣ် မ့ၢ်တၢ်ဖျိးစိတခါ, လၢတၢ်န့ၣ်အဃိသတးဒီး မ့ၢ်ဝဲဒၣ်ယွၤမ့ၢ်ပတၢ်ဂံၢ်တၢ်ဘါလီၤ. လၢတၢ်မၤကိၢ်မၤဂီၤန့ၣ် ပှၤထံၣ်န့ၢ်အီၤလၢတၢ်မၤစၢၤလီၤဆီဒၣ်တၢ်လီၤ. တၢ်တခါအံၤဒုး ပနၢ်ပၢၢ်လီၤ. တုၤပဘၣ်ဒီးတၢ်ကီတၢ်ခဲအခါ ပှၤကညီမၤစၢၤပှၤမ့ၢ်တသ့ဘၣ်ဆၣ် ကစၢ်ယွၤမၤစၢၤပှၤသ့တဲဒၣ်. ဘၣ်မနုၤလဲၣ်, ကစၢ်ယွၤတဂၤအံၤအိၣ်ဒီးအစိကမီၤ, ကစၢ်ယွၤတဂၤအံၤအိၣ်ဒီး အဂံၢ်အဆူၣ်ဘါဆူၣ် လၢကမၤစၢၤပှၤ, ပထံၣ်န့ၢ်အီၤလၢ တၢ်မၤစၢၤလီၤဆီဒၣ်တၢ်, ပှၤမၤစၢၤနၤမ့ၢ်တသ့ဘၣ်ဆၣ် ကစၢ်ယွၤမၤစၢၤနၤသ့လီၤတဲဒၣ်. မၤသးဒ်န့ၣ်ဒီးဟီၣ်ခိၣ်မ့ၢ်လဲလိာ်အလီၢ်, သုနၢ်ဟူဘၣ်ဧါ တၢ်လၢဟီၣ်ခိၣ်န့ၣ်လဲလိာ်အလီၢ်, ပအိၣ်ဒၣ်ဖဲအံၤဒီး ပဟီၣ်ခိၣ်တလဲလိာ်နီတဘျီဘၣ်. ပအိၣ်ဒၣ်ဖဲလီၤ တောင်သူကုန်းလီၤ. ခဲမုၢ်ဆ့ၣ်န့ၣ် တောင်သူကုန်းကဲထီၣ်နါသးကုန်းတသ့ဘၣ်. ဘၣ်ဆၣ်လံာ်စီဆှံအခီပညီပာ်ဖျါဝဲဒၣ် တၢ်လၢဟီၣ်ခိၣ်န့ၣ်မ့ၢ်ပယီၢ်တၢ်လီၢ်, မ့ၢ်ပဟံၣ်ပဃီ, ဘၣ်ဆၣ်ခဲအံၤ ဆၢကတီၢ်ခဲအံၤန့ၣ် လဲလိာ်အသးတကဲထီၣ်ပတၢ်လၢၤဘၣ်. လၢညါဒီးပတၢ်မ့ၢ်ကစီဒီ ခဲအံၤတမ့ၢ်ပတၢ်လၢၤဘၣ်. ဟီၣ်ခိၣ်လဲလိာ်အသး လၢကီၢ်ထးခီတၢ်ဒုးတၢ်ယၤကဲထီၣ်, ပှၤအိၣ်ဒီးပှၤဟံၣ်ပှၤဃီလီၤ. ပှၤတၢ်ထူးတၢ်တီၤလီၤ. ဘၣ်ဆၣ်တုၤလၢတၢ်ကီတၢ်ခဲဟဲနုာ်တဘျီ ဘၣ်လဲလိာ်အသး, ဘၣ်ဃ့ၢ်မှံဟးဖျိး ဟးဆူတၢ်လီၢ်အဂၤ တကဲထီၣ်လၢအတၢ်လီၢ်လၢၤဘၣ်. အခီပညီန့ၣ် တၢ်လၢအအိၣ်အသး, တၢ်အိၣ်အသးတကဲထီၣ်လၢၤဘၣ်တဒၣ်. ဒီးခံမံၤတမံၤန့ၣ်တဲဝဲဒၣ်လၢ ကစၢၢ်ကလိမ့ၢ်ဘၣ်စိာ်အီၤဆူပီၣ်လဲၣ်ပူၤ, တၢ်လၢပှၤယူဒၤဖိသ့ၣ်တဖၣ် တဲဝဲဒၣ်လၢလံာ်စီဆှံအခီပညီ ကစၢၢ်ကလိမ့ၢ်ဝဲဒၣ် တၢ်ဘူၣ်တၢ်ဘါလီၤ. တၢ်လၢအဝဲသ့ၣ်ဒိးသန့ၤအသးလီၤ. အခဲအံၤပဒိးသန့ၤပသးလၢကစၢ်ယွၤ, ပှၤလၢအဒိးသန့ၤသးလၢ ကစၢၢ်ကလိသ့ၣ်တဖၣ်န့ၣ် ကဲထီၣ်ဝဲတၢ်ဆိးဆ့လိာ်အသးတဘျီဒီး အတၢ်လဲၤလီၤတဲာ်လၢထံ တဘျီဒီးလီၤဘျၢလီၤ. တၢ်လၢပကအိၣ်ဒီး တၢ်ဒိးသန့ၤပသးတအိၣ်လၢၤဘၣ်. အခီပညီန့ၣ် တၢ်ကီတၢ်ခဲဖးဒိၣ်, တၢ်ကီတၢ်ခဲဖးဒိၣ် ဟဲတုၤပှၤလံ, ပတၢ်လီၢ်တအိၣ်လၢၤဘၣ်, ပဟံၣ်ပဃီတအိၣ်လၢၤဘၣ်, ပကဒိးသန့ၤပသးလၢမတၤလဲၣ်, ပှၤလၢပအါကိးအီၤသ့ၣ်တဖၣ်တအိၣ်လၢၤဘၣ်. ဘၣ်တဘျီန့ၣ် ပလဲၤဘါယွၤလၢရွှေပြည်သာ ပှၤကညီဟံၣ်လီၤ. ဘၣ်ဆၣ်ပှၤကညီဟံၣ်ဒီး ပထံၣ်အါဒီးပယီၤမုၣ်သၢဂၤလွံၢ်ဂၤ, ယသံကွၢ်အသးပှၢ်လံ, ဒိၣ်တၢ်တဂ့ၤဘၣ်. ယကွၢ်ယတဲအီၤ, ဟ့ၣ်, နင်တို့ကဘယ်အလာလဲ, တၢ်ဟဲလၢအညၣ်, ဘာလာလုပ်လဲ, အိ ပဟးဃ့ၢ်ဟးဃ့ၢ်ဒီး ပဟဲတုၤဖဲဒီး အဝဲသ့ၣ်ကီၢ်အိၣ်ကဒုဝဲအဃိသတး ပအိၣ်ကဒု, ဒီးယသံကွၢ် သုဆှီဒ်လဲၣ်. အဝဲတဲဒၣ်မ့ၢ်ဒၣ်ပမျိုးလီၤ. ယစံးတဘၣ် အဝဲပှၤကညီလၢန့ၣ်တဂၤ ပယီၤမ့ၢ်ဆှီဒ်လဲၣ်တဲတဘၣ်. ဘၣ်ဆၣ် အဝဲတူၢ်လိာ်ဝဲဒၣ်ပှၤတမှံၤဟဲ, ဟဲအိၣ်, ဒီးပသးကဘါယွၤဒီး အဝဲဟဲအိၣ်တၢ်မဲာ်ညါ, ယတဲအီၤ နဲနမ့ၢ်ပှၤခရံာ်ဖိဧါ, တမ့ၢ်ဘၣ်, သးမ့ၢ်ဒၣ်သးပှၤဘါသီခါလီၤ, မ့ၢ်ဒၣ်ဗုဒ္ဓလီၤ. ကဲ မ့ၢ်တဲဒ်န့ၣ် ပကဘါယွၤဒ်နဘၣ်နီၣ်ဆိၣ်လီၤ, ယတဲ, အဝဲတဲဆိၣ်တကဲဘၣ်. ဘၣ်မနုၤအဃိသတးလဲၣ်, ယတဲ, ယသးကဘါယွၤဘၣ်ဆၣ်ခဲအံၤ ယကစၢ်ယွၤအိၣ်တ့ၢ်တဒၣ်. သးဝါန့ၣ် ပှ့ၤန့ၢ်သးအကစၢ်ယွၤန့ၣ် ဟ့ၣ်ဘၣ်ဝဲ 15 ကလီၢ် ကကနနလီၤ. ဘၣ်ဆၣ်ခဲအံၤ အဝဲဃ့ၢ် မ့ၢ်လၢဘၣ်ဃ့ၢ် ပှၤဒွဲၣ်အူဝဲဟံၣ် တၢ်ဒုးတၢ်ယၤကဲထီၣ် အဝဲဃ့ၢ် ဟဲစိာ်ဝဲအကစၢ်ယွၤတန့ၢ်ဧိၤ, အကစၢ်ယွၤဃၢ လၢတၢ်န့ၣ်အဃိသတး ဘၣ်ပာ်တ့ၢ်လၢဟံၣ်ဒီး အခဲအံၤသးကစၢ်ယွၤတအိၣ်လၢၤဘၣ်တဒၣ်. ယတဲအီၤ ဒီးနမၤဒ်လဲၣ်, အဝဲတဲ အခုတော့ဘုရားမရှိဘူး, ကြုံတဲ့ဘုရားပဲ ရှိခိုးတော့မယ်, ဒီးဟဲဘါယွၤဒီးပှၤဒီးဝဲနၤပမၤတဘၣ်. တၢ်ကဲထီၣ်တၢ်လီၤလးလီၤ. ကစၢ်ယွၤတနီၤနီၤဒ်အိၣ်တ့ၢ်လီၤ. ပကိးအီၤတန့ၢ် အဝဲဃၢဒီး ပဝံအီၤတန့ၢ် ပဘၣ်ပာ်တ့ၢ်အီၤ. ကဲထီၣ်ဝဲဒၣ်တၢ်ဒိးသန့ၤသးလဲၤလီၤဘျၢလၢထံကျါလံ. မ့ၢ်ကဲတၢ်အဆၢကတီၢ်မ့ၢ်အိၣ်သးဒ်န့ၣ်ဘၣ်ဆၣ်ဒီး တနံၤညါအံၤ ပကသ့ၣ်ညါဝဲဒၣ် လံာ်စီဆှံအတၢ်ပာ်ဖျါ ယွၤအတၢ်အုၣ်သးပာ်ဖျါဝဲဒၣ် ကစၢၢ်ကလိမ့ၢ်ဘၣ်တၢ်စိာ်အီၤဆူပီၣ်လဲၣ်အသးကံၢ်ပူၤဘၣ်ဆၣ် အထံတဖၣ်မ့ၢ်သီၣ်ထီၣ်ရုၢ်ရုၢ်ဒီး သဘှဲထီၣ်ဘၣ်ဆၣ် ကစၢၢ်ကလိဆံးစိလၢအလပီဒိၣ်အဃိဘၣ်ဆၣ်ဒီး ပတပျံၤဘၣ်တၢ်ဘၣ်. ပတပျံၤဘၣ်တၢ်ဘၣ်. ဘၣ်မနုၤလဲၣ်, ကစၢ်ယွၤအိၣ်ဒီးပှၤအဃိသတးလီၤ. လၢတၢ်န့ၣ်အဃိသတး တၢ်လၢထါစံးထီၣ်ပတြၢၤ 46 မ့ၢ်ဝဲဒၣ် တၢ်ဂံၢ်တၢ်ဘါ ပကရူးအီၤကိးမုၢ်ဝါ. ပထံၣ်ဘၣ်လၢပှၤကဲဒိၣ်တဂၤအံၤန့ၣ် မ့ၢ်အိၣ်ဒီးတၢ်မူးတၢ်မၤအဆၢကတီၢ် ဖိလံၤသ့ၣ်တဖၣ် လီၤဆှံလီၤပျ့ၤကွံာ် တၢ်ထူးတၢ်တီၤခဲလၢာ် မ့ၢ်တအိၣ်လၢၤဘၣ်ဆၣ်ဒီး ရူးဒၣ်ဝဲထါစံးထီၣ်ပတြၢၤ 46 ဝီဝီဟါဟါ ဒီမါဝၤခံဂၤအိၣ်ဒီးတၢ်သးတီ အဝဲသ့ၣ်မုၢ်လၢ်တၢ်လၢကစၢ်ယွၤအကလုၢ်ကထါအတၢ်အၢၣ်လီၤဒီး လၢခံကတၢၢ်န့ၣ် ကဲထီၣ်က့ၤတၢ်ဘၣ်လီၢ်ဘၣ်စးက့ၤ မ့ၢ်တၢ်ဂံၢ်တၢ်ဘါဖးဒိၣ်. လၢတၢ်န့ၣ်အဃိသတး ခဲခါဆၢကတီၢ်ခဲအံၤ ပအိၣ်ဒီးပဖိပလံၤသ့ၣ်တဖၣ်, ပအိၣ်ဒီးပိာ်မုၣ်ကရၢသ့ၣ်တဖၣ်, ပကတိၢ်နီၣ်ဝဲဒၣ်, ပကတိၢ်နီၣ်ဝဲဒၣ်, မ့ၢ်ဝဲဒၣ်ထါစံးထီၣ်ပတြၢၤ 46 ပရူးဘၣ်လီၤ. ပတိၢ်ရူးဘၣ်ကစီဒီဘၣ်ဆၣ် ပကဘၣ်အိၣ်ဒီးတၢ်နာ်ဒီးပကဟံးန့ၢ်အီၤ လၢပကအိၣ်မူထွဲအီၤမ့ၢ်တၢ်အကါဒိၣ်. ယွၤမ့ၢ်ပတၢ်ပူၤဖျဲးအလီၢ် ဒီးပဂံၢ်ပဘါလီၤ. လၢတၢ်မၤကိၢ်မၤဂီၤန့ၣ် ပှၤထံၣ်န့ၢ်အီၤလၢတၢ်မၤစၢၤလီၤဆီဒၣ်တၢ်လီၤ. သရၣ်ဖးဒိၣ်တဂၤ, ပှၤကသံၣ်သရၣ်ဖးဒိၣ်, ကသံၣ်သရၣ်ဖးဒိၣ်တဂၤအံၤ အမံၤပှၤကိးဝဲဒၣ်လၢ Moses တဒၣ်, သရၣ် Moses တဂၤအံၤ မ့ၢ်ကသံၣ်သရၣ်ဖးဒိၣ်တဂၤလီၤ. အဝဲန့ၣ် ဘၣ်ဃးဒီး cancer, အဝဲကူစါဝဲဒၣ်န့ၣ် မ့ၢ်ပှၤလၢအမံၤဟူသၣ်ဖျါ, ဒီးတနံၤတခီန့ၣ် အဝဲသးထံၣ်ဝဲဒၣ်ပှၤဆါတဂၤဟဲ, ပှၤဆါတဂၤအံၤအသးပှၢ်အံၤ, အသးပှၢ်တဝီဒီးတဲဝဲဒၣ်ဒ်အံၤ, ဟ့ၣ် နသးပှၢ်အံၤ နဘၣ်မနုၤလဲၣ်, အဝဲတဲဒၣ်ယပျ့ၤဆါ, အဝဲထုးလီၤပျးဝဲအပျ့ၤဘီ အဝဲကွၢ်လီၤ နပျ့ၤတခါအံၤန့ၣ် တဂ့ၤလၢၤဘၣ်, ဘၣ်မနုၤလဲၣ် နပျ့ၤန့ၣ်ဘၣ်လၢ cancer လံ, တဝးန့ၣ်တအိၣ်လၢၤဘၣ်နီၤ, လၢတၢ်န့ၣ်အဃိသတးဒီး မ့ၢ်တၢ်ကီတၢ်ခဲလီၤနီၤ, ပမၤစၢၤနၤတသ့ဘၣ်, နမ့ၢ်ပာ်ဒၣ်ဒ်အံၤန့ၣ် တယံာ်တမီၢ်ဒီး နကသံလီၤ. လၢတၢ်န့ၣ်အဃိသတးဒီး ခဲအံၤန့ၣ် ပကကူးကွံာ် ပကဆှီကွံာ်ဝဲ, ပမ့ၢ်ဆှီကွံာ်န့ၣ် နဘၣ်နသးကစီဒီဧါ. အဝဲတဲဒၣ် ဘၣ်ယသးကစီဒီ, ဘၣ်မနုၤလဲၣ် ယပျံၤမ့ၢ်တအိၣ်လၢၤဘၣ်ဆၣ်ဒီး ယမၤတၢ်မနုၤကသ့လဲၣ် သံကွၢ်ဝဲဒၣ်. နမၤတၢ်မနုၤမးတသ့ဘၣ်, နပျံၤမ့ၢ်တအိၣ် ပှၤမ့ၢ်ဆှီကွံာ်န့ၣ် နကတိၤတၢ်တပံာ်တကျါလၢၤဘၣ်. ဒီးခဲအံၤနမၤတၢ်မနုၤလဲၣ်, အဝဲတဲဒၣ် ယမ့ၢ်ဒၣ်ပင်စင်သားလီၤ. လၢတၢ်န့ၣ်အဃိသတး ယတၢ်မၤဒုးတအိၣ်ဘၣ်, ဘၣ်ဆၣ် ယၤန့ၣ်တဲဒၣ် ယသးဝံၣ်တၢ်လၢ တၢ်ဘါယွၤကၠိကိးမုၢ်နွံလီၤ. ယစံးထီၣ်ပတြၢၤကစၢ်ယွၤလၢကိးမုၢ်နွံလီၤ. လၢတၢ်န့ၣ်အဃိသတး ယပျံၤမ့ၢ်တအိၣ်, နမ့ၢ်ဆှီကွံာ်ယပျံၤတဝးန့ၣ် ယမ့ၢ်သးဝံၣ်တၢ်န့ၣ် မ့ၢ်ယသးဝံၣ်တၢ်ကဘၣ်သ့ဧါ. အတၢ်တဲအီၤ နသးဝံၣ်တၢ်တသ့လၢၤဘၣ်. နသးဝံၣ်တၢ်တသ့လၢၤဘၣ်. ဘၣ်မနုၤလဲၣ် နသးဝံၣ်တၢ်ပှၤတနၢ်ပၢၢ်လၢၤဘၣ်. လၢတၢ်န့ၣ်အဃိသတးဒီး နကဘၣ်တူၢ်လိာ်တၢ်ဝဲန့ၣ်လီၤ. တဝဲဒၣ်အဝဲအသးတမုာ်ဘၣ်. မ့ၢ်ပှၤတဂၤလၢအသးဝံၣ် praise song ကိးမုၢ်နွံလၢတၢ်ဘါယွၤကၠိအဃိသတးဒီး တုၤလၢအဝဲတသးဝံၣ်ဘၣ်တၢ်န့ၣ် အသးတမုာ်. မ့ၢ်ပှၤတဂၤလၢအစံးထီၣ်ပတြၢၤကစၢ်ယွၤ ထီဘိလီၤ. အဝဲအသးတမုာ်ဘၣ်. နီၢ်ကီၢ်န့ၣ် ခဲကတနွံယကဘၣ်သးဝံၣ်တၢ်. အဝဲတဲဒၣ်နသးဝံၣ်တၢ်တသ့ဘၣ်. နမ့ၢ်အဲၣ်ဒိးသးဝံၣ်တၢ်လၢနပျံၤန့ၣ် နကသံလီၤ. မၤတဘၣ်. ကဲ, မ့ၢ်တဲဒ်န့ၣ် သရၣ်ဧၢ, အခဲအံၤတချုးလၢပလဲၤနုာ်လၢ operation အဒၢးအပူၤန့ၣ် ယအဲၣ်ဒိးသးဝံၣ်တၢ်တယုၢ်တဒၣ်. ဘၣ်မနုၤနအဲၣ်ဒိးသးဝံၣ်တၢ်လဲၣ်. ယအဲၣ်ဒိးစံးထီၣ်ပတြၢၤကစၢ်ယွၤ လၢယသးဒီဖျၢၣ် အခဲအံၤတဘျီလီၤတဒၣ်. ဆူမဲာ်ညါယသးဝံၣ်တၢ်တသ့, မ့ၢ်ဝဲဒၣ် final song လီၤ, the last song လီၤ. တၢ်သးဝံၣ်လၢအကတၢၢ်, ပကဆိကမိၣ် ပမ့ၢ်စံးထီၣ်ပတြၢၤကစၢ်ယွၤ ခဲအံၤန့ၣ် ပအိၣ်ဒီးတၢ်ခွဲးတၢ်ယာ် ခဲအံၤပိာ်မုၣ်ကရၢန့ၣ် ကသးဝံၣ်တၢ်လီၤ. ခဲတနွံလဲၣ် ကသးဝံၣ်တၢ်အပျံၤဂ့ၤဒၣ်ကိးဂၤဒဲးစ့ၢ်ကသးဝံၣ်တၢ် မၤမၤလီၤ. ဘၣ်ဆၣ် ပမ့ၢ်ကွၢ်အဒိ သုပျံၤမ့ၢ်တအိၣ်လၢၤ ခဲတနွံသုပျံၤတအိၣ်လၢၤ, ပှၤတဝီၤအပျံၤမ့ၢ်တအိၣ် အခဲအံၤသုကသးဝံၣ်တၢ်သးဝံၣ်မနုၤလဲၣ် final song အဝဲဆိကမိၣ်ဒၣ် သးဝံၣ်တၢ်သ့အကလုာ် အယုၢ်တဖၣ်အယုၢ် ဒ်တၢ်န့ၣ်အဃိသတး အဝဲအိးထီၣ်အလံာ် ဒီးကွၢ်ဝဲ ကဘၣ်သးဝံၣ်တၢ်ပှၤခီလီၤ. နကသးဝံၣ်တၢ်ဆံးလဲၣ်, ယသးဝံၣ်တၢ်ခဲအံၤလီၤ. အံၤပတၢ်မၤအါမးလီၤ. မၤချ့ချ့ အဝဲဃုလီၤဃုလီၤ ဃုတၢ်သးဝံၣ်သ့ၣ်တဖၣ် ဒီးလၢခံန့ၣ် ကွၢ်ဝဲဒီး တဲဝဲဒၣ်ဒ်အံၤ, ကဲ သရၣ်ဧၢ, ခဲအံၤယဃုထၢတၢ်သးဝံၣ်ထဲတယုၢ် မ့ၢ်ဝဲဒၣ် Isaac Watts အတၢ်သးဝံၣ်, အတၢ်သးဝံၣ်လၢ ယကစံးထီၣ်ပတြၢၤကစၢ်ယွၤဖဲယအိၣ်ဒီး တၢ်သးထီၣ်သးလီၤအခါ I will praise my Maker တဲဒၣ် တၢ်သးဝံၣ်တယုၢ်အံၤဒ်မ့ၢ်တၢ်သးဝံၣ်လၢအမံၤဟူသၣ်ဖျါစ့ၢ်ကီးလီၤ. တဘျီအဝဲသးဝံၣ်ထီၣ်ဝဲလီၤ. အဝဲသးဝံၣ်တဘျီဒီး အါယၤပါယၤလီၤ. တၢ်ဝဲအံၤ final song လီၤ. တၢ်ယသးဝံၣ်တၢ်မ့ၢ်ဝံၤလၢခံ ယသးဝံၣ်စံးထီၣ်ပတြၢၤကစၢ်ယွၤတသ့လၢၤဘၣ်. အဝဲသးဝံၣ်တၢ်အသကိးလီၤ. တဘျီဒီးတၢ်သးဝံၣ်လွံၢ်ဆၢလီၤန့ၣ် အဝဲဂဲၤဆၢထၢၣ်သးဝံၣ်တၢ်ဝဲဖးဒိၣ်လၢအကလုၢ်ဖးဒိၣ်. တဘျီဒီးပှၤနၢ်ဟူ ပှၤဆါသ့ၣ်တဖၣ်ဟဲကနၣ်, ပှၤတဂၤတၢ်အံၤတၢ်ဖးဒိၣ် ဟဲကနၣ်တဘျီဒီး မ့ၢ်ဒၣ်ယွၤအတၢ်သးဝံၣ်, တၢ်စံးထီၣ်ပတြၢၤအဃိသတး ပှၤကဒိကနၣ်, ကသံၣ်သရၣ်ဘၣ်ဆၣ်ဒိကနၣ်, ပှၤကိးဂၤဒဲးဒိကနၣ်, အဝဲသးဝံၣ်တၢ်ဒီး လၢအသးဒီဖျၢၣ် ဘၣ်တဲန့ၣ် သးဝံၣ်တၢ်လၢအကလုၢ်ဖးဒိၣ်, တဘျီဒီးသးဝံၣ်တၢ်လၢဝံၤလီၤ. ပှၤကိးဂၤဒဲးဒဲး ဟ့ၣ်ဂံၢ်ဟ့ၣ်ဘါအီၤ, အဝဲတတဲဒၣ် ဟ့ၣ် လဲၤခိၣ်တံဘ့ဘၣ် တတဲ, လဲၤခိၣ်သၣ်ကၠါဆ့န့ၣ် တတဲဝဲ, ဘၣ်ဆၣ်ပှၤဟ့ၣ်ဂံၢ်ဟ့ၣ်ဘါအီၤ, တဘျီဒီး ပှၤကိးဂၤဒဲးဒီးအိၣ်ဒီး တၢ်သးတမုာ်ဘၣ်, အိ ပှၤတဂၤအံၤအ final song လီၤ, နောက်ဆုံးသီချင်းပဲ, နောက်ဆုံးသီချင်းဆိုရတာပဲ, အဝဲသးဝံၣ်တၢ်ဝံၤဒီး ကသံၣ်သရၣ်တဲ ကဲ မ့ၢ်တဲဒ်န့ၣ် အိၣ်တ့ၢ်ဒၣ်လၢပကဘၣ် ဆှီဝံၤနပျံၤလီၤ, လၢတၢ်န့ၣ်အဃိသတးဟဲနုာ်လီၤ. ဘၣ်ဆၣ် ကသံၣ်သရၣ်တဂၤအံၤန့ၣ် လၢတၢ်တဆိကမိၣ်ပူၤတဲ, ဘၣ်ဆၣ်ပကမၤကွၢ် final test, မၤဝဲဒၣ် final test ကလဲၤနုာ်လၢဒၢးပူၤလီၤ. ဘၣ်ဆၣ်ပှၤမၤဂၤဒီးတဘျီ မ့ၢ်တၢ်လီၤဆီတဒၣ် ကဲထီၣ်တၢ်လီၤလးတဒၣ် လၢအပူၤကွံာ်မဟါကၢၢ်ပှၤမၤဃၣ် အဆ့ဆ့ဆဲးအ report န့ၣ် အဝဲအပျံၤန့ၣ် cancer အိၣ်အဃိသတးပှၤကဘၣ်ဆှီကွံာ်, ဘၣ်ဆၣ်တနံၤညါအံၤ after singing the last song တဘျီဒီးအဝဲထံၣ်ဝဲဒၣ်လၢ ပှၤတဂၤအံၤအပျံၤတခါ က့ၤဂ့ၤထီၣ်က့ၤတဒၣ်, မ့ၢ်တၢ်လီၤလးဖးဒိၣ်, လၢအဝဲအသးသမူတစိၤတထံၣ်ဘူးတၢ်အံၤနီတဘျီအဃိသတး ကကမၣ်တခါခါအံၤ က့ၤမံဘၣ်စၢၤ ပကကွၢ်ကဒီး ခဲမုၢ်ဆ့ၣ်တသီ မၤကဒီးတသီ ပှၤက့ၤ test လီၤ အဝဲအ cancer စၢၤတအိၣ်လၢၤဘၣ်တဒၣ်, အိ ကဲထီၣ်သးတၢ်အုၣ်သး ကဲထီၣ်သးတၢ်လီၤလးဖးဒိၣ်, ဟးယွၤတဂၤအံၤအိၣ်ဒီးအစိကမီၤ နစံးထီၣ်ပတြၢၤလၢနသူၣ်လၢသး နသူၣ်နသးအလၢာ်န့ၣ် အဝဲအိၣ်ဒီးတၢ်လီၤလးသ့ၣ်တဖၣ် မၤဝဲတၢ်လီၤလးလီၤ. ကဲထီၣ်ဝဲဒၣ်အတၢ်အုၣ်သး ပှၤကွဲးလၢ guide ဖိသရၣ် သုကဖးဘၣ်စ့ၢ်ကီးလီၤ. သရၣ်တဂၤအံၤ မ့ၢ်ပှၤခရံာ်ဖိပတီၢ်မုၢ်လီၤ. ဘၣ်ဆၣ်တုၤထံၣ်ဘၣ်ဝဲတၢ်ဆီတလဲသး အဝဲကဲထီၣ် ကမၢကမၣ်ဝဲဒၣ် အဝဲဆီတလဲသးခဲအံၤန့ၣ် အဝဲအုၣ်အသး ယကဲထီၣ် born again Christian လံ. ဘၣ်မနုၤလၢပှၤတဂၤသးဝံၣ်တၢ် ပှၤတဂၤဟ့ၣ်တၢ်. တနံၤညါအံၤ ပအိၣ်ဒီးတၢ်ကီတၢ်ခဲအဆၢကတီၢ်လီၤ. ပအိၣ်ဒီးတၢ်မူးတၢ်မီၤအဆၢကတီၢ်စ့ၢ်ကီးလီၤ. ပအိၣ်ဒီးတၢ်ကိၢ်တၢ်ဂီၤအဆၢကတီၢ် ဘၣ်ဆၣ် ပကသ့ၣ်ညါဝဲဒၣ်လၢ တၢ်ကီတၢ်ခဲအဆၢကတီၢ်န့ၣ် ပှၤထံၣ်န့ၢ်အီၤလၢ တၢ်မၤစၢၤလီၤဆီဒၣ်တၢ်လီၤ. လၢတၢ်န့ၣ်အဃိသတး လၢပသးသမူတၢ်လဲၤတၢ်က့ၤတၢ်ဖံးတၢ်မၤ ပမ့ၢ်ဒၣ်ပှၤသူၣ်ဘီၣ်သးစၢ်လီၤ. လၢပကဟံးန့ၢ်တၢ်ဂံၢ်တၢ်ဘါလၢထါစံးထီၣ်ပတြၢၤ 46 အဆၢဖိ 1 တဲဝဲဒၣ် ယွၤမ့ၢ်ပတၢ်ပူၤဖျဲးအလီၢ် ဒီးပဂံၢ်ပဘါလီၤ. လၢတၢ်မၤကိၢ်မၤဂီၤန့ၣ် ပှၤထံၣ်န့ၢ်အီၤလၢတၢ်မၤစၢၤလီၤဆီဒၣ်တၢ်လီၤ. မ်ယွၤဆိၣ်ဂ့ၤဘၣ်ပှၤဒိကနၣ်တၢ်ဖိကိးဂၤဒဲးန့ၣ်တက့ၢ်. တၢ်ဘျုးဒိၣ်မးလီၤ.